နံၤလဲၤပူၤကွံာ်ဝဲ, ဖဲပနံၤလဲၤပူၤကွံာ်ဝဲ, ဒ်မုၢ်ထီၣ်ယၤထီဘိ, ဒ်ယံာ်ထီၣ်ဒ်ဖျါဒိ ဖဲပနံၤလဲၤပူၤကွံာ်ဝဲ, မ့ၢ်လၢတၢ်အ့ၣ်လိာ်လၢ်ဒီး ပဂီၢ်ညိကွံာ်အသး, လၢတုၤဆူညါအလိၤန့ၣ် တုၤဘၣ်တၢ်ဖှီၣ်တၢ်နး, ဒ်ပှၤစီဆှံလၢမူခိၣ် ပတြၢၤအတၢ်အဲၣ်အသိး, အိၣ်မီၢ်ပဝဲလၢဟီၣ်ခိၣ် ပတြၢၤထီၣ်အီၤစ့ၢ်ကီး, ဖဲပနံၤလဲၤပူၤကွံာ်ဝဲ, ဖဲပနံၤလဲၤပူၤကွံာ်ဝဲ, မုၢ်ထီၣ်န့ၢ်ယၤထီဘိ, ဒ်ယံာ်ထီၣ်ဒ်ဖျါဒိ ဖဲပနံၤလဲၤပူၤကွံာ်ဝဲ. တၢ်ဘျုးဒိၣ်မးန့ၣ်လီၤ. ပကဟံးန့ၢ်သကိးသးအတၢ်ဂံၢ်တၢ်ဘါ ခီဖျိလံာ်စီဆှံထဲ တဆၢဧိၤတတီၤဧိၤစ့ၢ်ကီးန့ၣ်လီၤ. ဖျါဝဲဒၣ်လၢလံာ်မးသဲ အဆၢဒိၣ် 26 အဆၢဖိ 39 န့ၣ်လီၤ. မ့ၢ်လံာ်စီဆှံတဆၢလၢ ယဟံးန့ၢ်သးအတၢ်ဂံၢ်တၢ်ဘါ လၢနံၣ်သီလါသီတၢ်အိၣ်မူတၢ်လဲၤခီဖျိ လၢယကလဲၤအီၤအဂီၢ်ဘၣ်နီၤ. ဘၣ်ဆၣ်သနာ်က့န့ၣ်ဒီး တမ့ၢ်ထဲလၢယၤတဂၤဘၣ်, ပကဟံးန့ၢ်သကိးသးအတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. လံာ်မးသဲ 26 အဆၢဖိ 39 စံးဝဲဒၣ်, ဒီးဘါထုကဖၣ်တၢ်ဒီးစံးဝဲဒၣ်, ယပၢ်ဧၢ, တၢ်လၢလီခီအံၤ လဲၤပူၤကွံာ်ယၤမ့ၢ်သ့ဒီး မ်အလဲၤပူၤကွံာ်ယၤတက့ၢ်. ဘၣ်ဆၣ်ဒီးဖဲဒၣ်ယသးတမ့ၢ်ဘၣ်, မ့ၢ်ဖဲဒၣ်နသးလီၤ. ဘၣ်ဆၣ်ဒီးဖဲဒၣ်ယသးတမ့ၢ်ဘၣ်, မ့ၢ်ဖဲဒၣ်နသးလီၤ. အဝဲမ့ၢ်လံာ်စီဆှံတဆၢလၢမုၢ်ဆါအတၢ်ဘူၣ်ထီၣ်ဘါထီၣ်အံၤ ပကဟံးန့ၢ်သကိးသးအတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ် ဖဲမုၢ်ကၢၢ်ဒုး ယဟဲစဲၤခံတစဲးလၢပသရၣ်မုၣ်ဖီလာ်စ့ အဝဲအတၢ်သိၣ်လိလၢဘၣ်ဃးလၢ ပဘၣ်ထံၣ်တၢ်အဂ့ၤတခီဘၣ်နီၤ, ပဘၣ်ထံၣ်တၢ်လၢ positive view ဘၣ်. အဝဲန့ၣ်န့ၣ် မ့ၢ်တၢ်တခါလၢအသိၣ်လိယၤထီဘိ အါဒၣ်တက့ၢ်န့ၣ် ယအိၣ်လၢဟံၣ်လၢဃီ ယမ့ၢ်ကလးတၢ်, ယမ့ၢ်ကလးတၢ်န့ၣ် သရၣ်ဟ့ၣ်သါအဝဲစၢ်ယၤ တဲ ညါတိအဖိဒိၣ်ခွါဂၤန့ၣ် အမံၤဒ်လဲၣ်. ယတဲထံၣ်တၢ်အၢ, ယတဲဒၣ်ယကစၢ်လီၤ. ယမ့ၢ်တဲထံၣ်တၢ်ဂ့ၤန့ၣ် ယဘၣ်ထံၣ်လီၤက့ၤယသးန့ၣ်, ဘျီယတဲထံၣ်တၢ်အၢ, မ့ၢ်ဧါ, ဃဲဧါ, ယတနၢ်ဟူဘူးဝဲပှၤအမံၤတဖျၢၣ်, ယတဲနမ့ၢ်တနၢ်ဟူဘူးဒီးအိၣ်အဝဲန့ၣ်ထံၣ်တၢ်အၢ, နီၢ်နီၢ်န့ၣ် အဲၣ်ဒိး remind က့ၤယၤမ့ၢ်နီၤ, ဟ့ၣ်ဂံၢ်ဟ့ၣ်ဘါက့ၤယၤ, ဒုးသ့ၣ်နီၣ်က့ၤယၤလၢယကသ့ထံၣ်တၢ်ဂ့ၤဘၣ်, ဒ်န့ၣ်စ့ၢ်မ့ၢ်ဘၣ်နီၤ. ဆိုတော့ ဘၣ်ဃးလၢပသရၣ်မုၣ်အတၢ်သိၣ်လိ ဒီးမုၢ်ဆါတၢ်ကစီၣ်န့ၣ် ပတဆိကမိၣ်ဆိပာ်ဘၣ်. သရၣ်မုၣ်နာ်က့ကဟဲဟ့ၣ်တၢ်ဂ့ၢ်ခိၣ်တီဝဲန့ၣ်နာ်က့ ယတသ့ၣ်ညါဘၣ်. ယဲနာ်က့ ယကဟဲဟ့ၣ်တၢ်ဟ့ၣ်ဂံၢ်ဟ့ၣ်ဘါဒ်အံၤနာ်က့န့ၣ် အဝဲတမ့ၢ်ကသ့ၣ်ညါစ့ၢ်ကီးဘၣ်. ဘၣ်ဆၣ် ယအဲၣ်ဒိးတဲလၢ ဆၢဆၢထီၣ်အသးမ့ၢ်နီၤ, ပှၤတဂၤ ပကထံၣ်တၢ်ဂ့ၤအဂီၢ်န့ၣ် ပမ့ၢ်တဒိးပၢလီၤပသးလၢကစၢ်ယွၤအပူၤန့ၣ် ပထံၣ်တၢ်ဂ့ၤတန့ၢ်ဘၣ်. ပမ့ၢ်တအးလီၤပသးလၢကစၢ်ယွၤအပူၤန့ၣ် ပထံၣ်တၢ်ဂ့ၤတန့ၢ်ဘၣ်. ပမ့ၢ်တဲလၢပယီၤအတၢ်ကတိၤစိ ဘုရားရဲ့အလိုတော်အတိုင်း ပေါ့, ဘုရားရဲ့အလိုတော်အတိုင်း ဝန်မခံနိုင်သရွေ့ န့ၣ် နထံၣ်တၢ်ကပီၤတန့ၢ်ဘၣ်, နထံၣ်န့ၢ်ဒၣ်တၢ်ခံးလီၤ. အဝဲန့ၣ်ယၤတဂၤ ယပလၢၢ်ဘၣ်ဒ်န့ၣ် ဒီးလၢတၢ်လဲၤခီဖျိအဖီခိၣ် ယ feel ဘၣ်ဒ်န့ၣ်ပေါ့နော်. ဆိုတော့ လၢတၢ်အံၤအဖီခိၣ်န့ၣ် ပကမၤလိဒီးဟံးန့ၢ်သကိးသးအတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ယတဲဘူးတဘျီလၢ ကမ့ၢ်လၢ dawn prayer အဆၢကတီၢ်ပေါ့နော်. ယဖးဘၣ်လံာ်တဘ့ၣ်တဲဝဲဒၣ် ဘဝသဲသောင်ပြင်မှာ ခြေရာလေးတွေ ထင်စေပါ ဒီးနဆိကမိၣ် သဲသောင်ပြင် ဒီးနခီၣ်ယီၢ်ဘၣ်အိၣ်လီၤတဲာ်, ပှၤလၢအလဲၤတုၤပူၤလၢပီၣ်လဲၣ်ကၢၢ်နံၤန့ၣ် ပှၤသ့ၣ်ညါကိးဂၤဒဲးလီၤ. နယီၢ်လီၤမဲန့ၣ် နခီၣ်လာ်န့ၣ်ဖျါ, ဘၣ်ဆၣ်တုၤမ့ၢ်လပီဟဲထီၣ်န့ၣ် အဝဲဟါမၢ်ကွံာ်လီၤ, တအိၣ်တ့ၢ်လၢၤဘၣ်. ဘၣ်ဆၣ်အဝဲတၢ်ကတိၤန့ၣ် သူဝဲဒၣ်လၢ ဘဝသဲသောင်ပြင် ပေါ့နော်, တမ့ၢ်လၢ သဲသောင်ပြင် ရိုးရိုးဘၣ်, ဘဝနဲ့ယဉ်ပြီးတော့ သဲသောင်ပြင်, ဘဝသဲသောင်ပြင်မှာ ခြေရာလေးတွေ ထင်စေပါ ဆိုတော့ အခီပညီန့ၣ် သီသီခါယဖးန့ၣ် ယတနၢ်ပၢၢ်ဘၣ်. ဘၣ်ဆၣ် ယဖးတုၤလံာ်ဝဲန့ၣ်ကတၢၢ်န့ၣ် ယမၤန့ၢ်က့ၤတၢ်ဂံၢ်တၢ်ဘါအါမး ပေါ့နော်. အဲၣ်ဒိးတဲဝဲဒၣ်လၢ ပဝဲပှၤကညီကိးဂၤဒဲးန့ၣ် ပတၢ်စံၣ်စိၤတဲစိၤန့ၣ် ပဘၣ်ကွဲးဒၣ်ပကစၢ်လီၤ. ပှၤတဂၤမးဟဲကွဲးန့ၢ်ပှၤတသ့ဘၣ်. ဝံၤဒီး ယတဲဘူးစ့ၢ်ကီးလၢပှၤသးစၢ်တၢ်ဘူၣ်တၢ်ဘါ ယဟ့ၣ်ဂံၢ်ဟ့ၣ်ဘါဘူးစ့ၢ်ကီး တၢ်လၢ ပနီၢ်ဆံးဆံးအခါ ပေါ့နော်, ပမၤလိတၢ် ပဝဲပထီၣ်ဘူးကၠိကိးဂၤဒဲးလီၤန့ၣ် ပဝဲလၢပအိၣ်ဖဲနာ်က့ ပမၤလိဘူးတၢ်လီၤ. တုၤမ့ၢ်ပဘၣ်ဒိးစဲန့ၣ် ပဒိးစဲမ့ၢ်တဘၣ်န့ၣ် တဘျီဘျီပဃုကွၢ်လံာ်, ပမ့ၢ်တဃုကွၢ်လံာ်ဒီးမး ပမဲာ်ချံတကျ့တကျိၤလၢပသကိးအလံာ်ဒီး တၢ်လၢအဘၣ်ဘၣ်ပှၤ, တၢ်လၢအမ့ၢ်ဘၣ်ပှၤဆိ ပကွဲး ပဟံးကွဲးက့ၤ ပသံကွၢ်က့ၤ ပေါ့နော်. ဘၣ်ဆၣ် ပယီၤဖိတၢ်ကတိၤတဲဒၣ် ဘဝစာမေးပွဲဆိုတာ ခိုးဖြေလို့မရဘူး. ပတၢ်အိၣ်မူ အပတီၢ်လၢပလဲၤအီၤန့ၣ် နဃုဖံးတန့ၢ်ဘၣ်. အဝဲဒ်နလဲၤအသိး ပယီၤဖိတၢ်ကတိၤဒ်ဘၣ်သ့ၣ်သ့ၣ် ကသူဝဲဒၣ်လၢ ဂိၢ် ပေါ့နော်, ဂိၢ်လဲၤတၢ် အဒ်န့ၣ်စ့ၢ်မ့ၢ် ပေါ့နော်, ကံကံအကျိုး ပေါ့, ဂိၢ်လဲၤတၢ် ပေါ့. ဘၣ်ဆၣ်မ့မ့ၢ်ကစၢ်ယွၤအကလုၢ်ကထါဒ် အဝဲသိၣ်လိပှၤရှဲရှဲလီၤ. ဒ်နဖှံအသိးဒီးနကဘၣ်ကူၣ်လီၤ. နမ့ၢ်ဖှံတၢ်ဂ့ၤဒီးတၢ်ဂ့ၤနကကူၣ်ဘၣ်က့ၤလီၤ. ဒ်နမ့ၢ်ဖှံတၢ်တတီတလိၤတၢ်တစီတဆှံဒီး တၢ်ဝဲန့ၣ်န့ၣ် နဘၣ်ကူၣ်ဘၣ်က့ၤလီၤ. စီၤယအဲၣ်ဒိးတဲလၢ ဘဝစာမေးပွဲန့ၣ် နဃုကွၢ်လၢပှၤအဂၤအိၣ်တန့ၢ်ဘၣ်. နအဲၣ်ဒိးကဲထီၣ်ဒ်သိးအီၤ နကလဲၤဃုကွၢ် နကလဲၤအိၣ်မူတန့ၢ်ဘၣ်. နဘၣ်လဲၤဒၣ်နကစၢ်လီၤ ပေါ့နော်. စီၤယအဲၣ်ဒိးတဲလၢ ပဝဲကိးဂၤဒဲးန့ၣ် ပတၢ်အိၣ်မူန့ၣ် ပတၢ်စံၣ်စိၤတဲစိၤန့ၣ် 2023 ဒ်ဒီး ပကွဲးတ့ၢ်လံ ပကွဲးတ့ၢ်လံဝဲန့ၣ် တဘျီဘျီဆိ ပကသ့ၣ်သးမံလီၤ. အရမ်းအားရတယ် ပေါ့နော်. ယမၤဘၣ်တၢ်ဒ်အံၤစ့ၢ်မ့ၢ်, ယလဲၤခီဖျိဘၣ်တၢ်ဒ်အံၤ, ယအိၣ်မူဘၣ်ဒ်အံၤ, ထီၣ်ဘးဘၣ်ယၤ, မုာ်ဘၣ်ပှၤ. ဒါပေမဲ့ တချို့အရာတွေကျတော့ တၢ်အိၣ်မူတနီၤကျတော့ ပအဲၣ်ဒိးထူသံကွံာ်မး, ပတအဲၣ်ဒိး မ့ၢ်ဆိကမိၣ်ဆိ တၢ်ဆိကမိၣ်တၢ်မး ပတအဲၣ်ဒိးဆိကမိၣ်က့ၤလၢၤဘၣ်ကွၢ်, တၢ်တမုာ်ဘၣ် ပေါ့နော်, တမုာ်တလၤဘၣ်ပှၤဘၣ်, ပတအဲၣ်ဒိးသနုာ်လၢပတၢ်အိၣ်မူအပူၤလၢၤဘၣ်, ပတအဲၣ်ဒိးဆိကမိၣ်လၢၤဘၣ်. ပမ့ၢ်တဲဆိ ပအဲၣ်ဒိး delete ကွံာ်, ပအဲၣ်ဒိးသနုာ်ကွံာ်လၢ blacklist အပူၤ ပေါ့နော်, ပအဲၣ်ဒိး block ကွံာ်က့ၤ ဒ်န့ၣ်စ့ၢ်မ့ၢ်ဒုဒီး ဘၣ်သ့ၣ်သ့ၣ်လၢ 2023 တၢ်လဲၤခီဖျိလၢအပူၤကွံာ်န့ၣ် ကအိၣ်ဝဲသ့ၣ်သ့ၣ် ပေါ့နော်. ဘၣ်ဆၣ်သနာ်က့န့ၣ်ဒီး ခဲအံၤဒုဒီး ပဝဲဒုဒီး ပဘၣ်ဆိၣ်ဂ့ၤလီၤ. လၢပှၤဘၣ်ဆိၣ်ဂ့ၤအကျါပပာ်လီၤ. မနၤကပမံဒီးပတသံနီတဂၤဘၣ်, တဂီၤညါအံၤန့ၣ် ပဖုးသံနီၣ်ဘၣ်က့ၤ, ဒီးပလဲၤခီဖျိဘၣ်ဒ် ပကတဲလဲၣ် 2024 နံၣ် နံၣ်သီလါသီ, အဝဲအံၤန့ၣ်မ့တမ့ၢ်လၢ ကစၢ်ယွၤနာ်န့ၢ်ပှၤအဃိန့ၣ် ပတမူဘၣ်ဘၣ်, ယၤယနာ်ဒ်န့ၣ်လီၤ. ယနာ်လၢကစၢ်ယွၤန့ၣ်ပာ်မူပှၤန့ၣ် အဝဲအတၢ်တိာ်ကအိၣ်လီၤ. အတၢ်တိာ်ကအိၣ်လၢယဖိတဂၤအံၤ ကမၤတၢ်ဒ်အံၤလၢယဂီၢ်ဒ်, ကမူဒ်လၢယဂီၢ်ဒ်, လၢယဂီၢ်န့ၣ် ကမၤဒံးတၢ် ကမူဒံးတၢ် ကလဲၤဒံးတၢ်အဃိဒီး ယဟ့ၣ်ဒံးအီၤတၢ်ဆၢကတီၢ်တၢ်ခွဲးတၢ်ယာ်လီၤ. အဝဲမ့ၢ်ယိးသ့ဒၣ်မနၤကန့ၣ် ဝံၤလီၤမး ကတၢၢ်လီၤ. နကဘၣ်ဟဲဂဲၤဆၢထၢၣ်အိၣ်ဖဲလၢအကၠီတအိၣ်လၢၤဘၣ် ပေါ့နော်. ဒ်န့ၣ်စ့ၢ်မ့ၢ် ယနာ်ဒ်န့ၣ်စ့ၢ်မ့ၢ် ပေါ့နော်. အဃိသတးန့ၣ်ဒီး လၢပတၢ်လဲၤလၢ နံၣ်အသီတနံၣ်အံၤအပူၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢ ပကတူၢ်လိာ်ကစၢ်ယွၤတၢ်ဘၣ်သး ပေါ့နော်. ဘုရားရဲ့အလိုတော် ဝန်ခံသောအသက်တာဖြစ်ဖို့ လိုအပ်တယ်. လိုလည်းလိုတယ်. အဝဲနတူၢ်လိာ်ကစၢ်ယွၤတၢ်ဘၣ်သးမ့ၢ်တန့ၢ်န့ၣ် တဘၣ်တဲလၢနကထံၣ်တၢ်အကပီၤဒ် တၢ်ကပီၤတၢ်မးနတထံၣ်လၢအကပီၤလၢၤဘၣ်န့ၣ် အဝဲန့ၣ်အိၣ်ဝဲ ပေါ့နော်. အဃိသတးဒီး လံာ်စီဆှံန့ၣ် ဖဲလၢယဖးဆၢကတီၢ်န့ၣ် ပသ့ၣ်ညါကိးဂၤဒဲးလီၤ. ကစၢ်ယ့ၣ်ၡူးခရံာ် အဝဲ ဖဲမဟါတလါနီၤ, 2023 မဟါတလါဒ်ဒီး အဝဲဟဲအိၣ်ဖျဲၣ်ထီၣ်လံ, ဒီးဟဲအုၣ်က့ၤခီၣ်က့ၤပှၤလၢပတၢ်ဒဲးဘးလံ. တၢ်အကတၢၢ်ဒ်ဒီး အဝဲဘၣ်တူၢ်သံသးလၢပဂီၢ်လၢသ့ၣ်ဖျၢၣ်ထူၣ်စုညါအလိၤ. ဘၣ်ဆၣ်ယအဲၣ်ဒိးတဲလၢတချုးလၢတၢ်အပတီၢ်ဝဲန့ၣ် ပေါ့နော်, တချုးလၢတၢ်အပတီၢ်ဝဲန့ၣ် အဝဲဘၣ်လဲၤခီဖျိ loneliness ပေါ့, တၢ်ပှၤတဂၤပှၤအတၢ်လဲၤခီဖျိ ပေါ့, ဘၣ်အိၣ်ထဲတဂၤ, အတံၤသကိးတအိၣ် ပှၤကဟ့ၣ်ဂံၢ်ဟ့ၣ်ဘါအီၤတအိၣ် ဘၣ်လဲၤခီဖျိဝဲ အ trauma ဝဲန့ၣ်န့ၣ် ကအိၣ်ထဲလဲၣ်န့ၣ် ပသးဆိကမိၣ်ကွၢ် တအါ ပကတဲလဲၣ် လီၤပျံၤမး လီၤပျံၤလီၤဘၣ်ယိၣ်တအါလီၤ. ပဝဲပမ့ၢ်တဲလၢအါ ယသူၣ်အုးသးအုးဒိၣ်မး ဘၣ်ဆၣ်ပဟံၣ်ဖိဃီဖိအိၣ်ဒံး အဘူးကတၢၢ်န့ၣ် ပဖိပဝၤအိၣ်ဒံး ပှၤလၢပအဲၣ်ဘၣ်အီၤအိၣ်ဒံး ဒ်န့ၣ်စ့ၢ်မ့ၢ် ပေါ့နော်. ဘၣ်ဆၣ်ဖဲအံၤန့ၣ် ပမ့ၢ်ဖးကွၢ်လၢ အဆၢဖိ 38 န့ၣ် တဲဝဲဒၣ် ကစၢ်ခရံာ်တဲဘၣ်အပျဲၢ်အဘီၣ်တဲဝဲဒၣ် တၢ်သးအုးအိၣ်ဝးတရံးယၤ တုၤယကသံတ့ၢ်လီၤ. အိၣ်ဖဲအံၤဒီးဆိးသီဒီးယၤတက့ၢ်. တၢ်ကတိၤလၢကစၢ်ခရံာ်အနီၢ်ကစၢ်ဝဲသူဝဲဒၣ်မ့ၢ်နီၤ, တၢ်သးအုးအိၣ်ဝးတရံးယၤ တုၤယကသံတ့ၢ်လီၤ. ဆိုတော့တၢ်ကတိၤဝဲန့ၣ်လၢာ်လံ. ဆိုတော့အဝဲဘၣ်တူၢ်ဘၣ်ဝဲဒၣ် trauma လၢအမ့ၢ်ဘၣ်အိၣ်တဂၤ, ပှၤဟ့ၣ်ဂံၢ်ဟ့ၣ်ဘါအီၤတအိၣ်ဘၣ်, ပှၤလဲၤခီပတာ်အီၤ ဝံၤဒီး အဆိကမိၣ်န့ၣ် ကဘၣ်သံလၢပဂီၢ်လီၤ. မဆံးမဆဲးဘၣ်, ပမ့ၢ်တဲန့ၣ် တဘၣ်ဃူဘၣ်ဃးနီတမံၤဧါ, ပှၤမၤတၢ်ဒဲးဘးဒီးနၤယၤ, ပှၤဘၣ်တူၢ်တၢ်လၢန့ၣ်တဂၤစိၤဒီး နကိးမးတဃူဘၣ်, ပမ့ၢ်တဲလၢပတၢ်ကတိၤစိၤ တဘၣ်ဃးတၢ်နီတမံၤဘၣ်ဆၣ်သနာ်က့နီၤ, အဝဲနာ်က့န့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် နာ်က့န့ၣ် အဝဲတအဲၣ်ဒိးတူၢ်ဝဲဘၣ်, အတၢ်ကတိၤအဖီခိၣ်န့ၣ် ဖျါ ဖျါဝဲဒၣ်လီၤတံၢ်လီၤဆဲးလီၤ. တၢ်လၢလီခီအံၤလဲၤပူၤကွံာ်ယၤမ့ၢ်သ့န့ၣ် မ်ကလဲၤပူၤကွံာ်ယၤ သူလိုချင်တဲ့ဆန္ဒ ပေါ့နော်, ဆန္ဒတမံၤ အသးဆှၢန့ၣ်တမံၤလၢ တၢ်ဝဲအံၤ ယတအဲၣ်ဒိးလဲၤခီဖျိဘၣ်, တၢ်ပှၤကညီတဂၤဒၣ် ပှၤကမၤသံနၤဆူၣ်မဲာ်ကဲၤမဲာ် နဆိကမိၣ် ထဲတၢ်ဆိကမိၣ်န့ၣ် လီၤပျံၤမနဲလံ. နစုဘၣ်ဒိတစဲး နခီၣ်ဘၣ်ဒိတစဲး ဆါထဲလဲၣ် နနးထဲလဲၣ်, နမဲဖိဆါတဘ့ၣ်လီၤဧါ နဆါဒီဂၤ, နမဲာ်ချံဆါတစဲးလီၤဧါ နဆါဒီဂၤ, အခဲအံၤန့ၣ် တၢ်ကတီၢ်ကလီၤကလဲနၤ တၢ်ကမၤနၤအမျိုးမျိုးဝဲန့ၣ်န့ၣ် တၢ်အဝဲသ့ၣ်ညါဝဲလံန့ၣ် သ့ၣ်ညါဝဲလံ ဒ်ပှၤဟီၣ်ခိၣ်ဖိတဂၤအသိးအတၢ်ပာ်သးဒု တအဲၣ်ဒိးလဲၤခီဖျိဘၣ်. အဃိသတးဒီးတဲအပၢ်, လီခီဝဲအံၤလဲၤပူၤကွံာ်ယၤမ့ၢ်သ့, မ်ကလဲၤပူၤကွံာ်ယၤ လီခီအံၤခးဒိၣ်မး မ့ၢ်ဝဲတီဝဲ, ဘၣ်ဆၣ်တၢ်လၢပိာ်ထွဲထီၣ်အခံ တၢ်ကတိၤလၢသူဝဲဒၣ်ဘၣ်ဆၣ်ပေါ့နော်, တဘျီဘျီန့ၣ် ပကတိၤတၢ်, တၢ်လၢပှၤတနီၤကတိၤတၢ်န့ၣ် အယဲ ဥစ္စာပေါ့, ပကနၣ်တဘျီဘျီန့ၣ် ကဲထီၣ်တၢ်ဂံၢ်တၢ်ဘါဒိၣ်မး, ပှၤလၢ ပှၤတနီၤလၢကတိၤတၢ်သ့မး, ကတိၤတၢ် တဲနၤထဲလဲၣ်ထဲလဲၣ်နာ်က့န့ၣ် သူဝဲတၢ်ကတိၤဘၣ်ဆၣ်အလီၢ်ခံဆိုရင် မျှော်လင့်ချက်တစ်ခုခုပေါ့နော်, တၢ်ကတိၤလၢ ကဟ့ၣ်ဂံၢ်ဟ့ၣ်ဘါက့ၤပှၤတခါခါအိၣ်လီၤ ဆိုတဲ့ဟာပေါ့, ဒ်န့ၣ်စ့ၢ်မးပေါ့နော်. အခဲနာ်က့န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲဘါထုကဖၣ်လၢအပၢ်အိၣ်, ဘၣ်ဆၣ်နီၤ, ဖဲဒၣ်ယသးတမ့ၢ်ဘၣ်, မ့ၢ်ဖဲဒၣ်နသးလီၤ. ဆိုတော့ အဝဲလၢာ်လံမး, အတၢ်ဟ့ၣ်လီၤအသးလၢအပၢ်အပူၤန့ၣ် လၢလၢပှဲၤပှဲၤလီၤ. ဖယါယဲအလိၣ်တော်ကို ပကတဲလဲၣ် တူၢ်လိာ်ဝဲလၢလၢပှဲၤပှဲၤလီၤ. စီၤမ့တမ့ၢ်လၢသးဝဲန့ၣ်အိၣ်လၢကစၢ်ခရံာ်အပူၤန့ၣ် ကဟဲတူၢ်သံအသးလၢနၤယၤပဂီၢ်န့ၣ်တတၢၢ်ဘၣ်. ကဘၣ်ဟဲတူၢ်ဝဲနာ်က့ အကြောင်းတအိၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး တၢ်လၢပမၤလိန့ၢ်ဖဲအံၤန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ ထံၣ်က့ၤတၢ်ကပီၤတမံၤလၢ မ့မ့ၢ်ယပၢ်အသးဒုဒီး ယကတူၢ်လီၤ ဆိုတဲ့ဟာပေါ့. အဃိသတးပဝဲနာ်က့ ပမ့ၢ်ဒိသူၣ်ဒိသးက့ၤ တဘျီဘျီဆိပလဲၤခီဖျိဘၣ်တၢ်န့ၣ် ပခံစားဘၣ်လၢတအါ ခက်ခဲတယ်ပေါ့နော်, ကီခဲလၢပဂီၢ်ဒိၣ်မး, ပတအဲၣ်ဒိးလဲၤခီဖျိဘၣ်, ပတအဲၣ်ဒိးကွၢ်ဆၢၣ်မဲာ်ဘၣ်. ဘၣ်ဆၣ်နမ့ၢ်က့ၤသီလီၤက့ၤနတၢ်ဆိကမိၣ်လၢ အီ တၢ်အံၤမ့ၢ်ကစၢ်ယွၤတၢ်ဘၣ်သးလီၤန့ၣ်န့ၣ် အဝဲနသးမုာ်ထီၣ်က့ၤလီၤ. ဒီးတၢ်ကပီၤန့ၣ် နထံၣ်ထီၣ်က့ၤလီၤ. ဒီးတၢ်ထံၣ်လၢအဂ့ၤစ့ၢ်ကီးန့ၣ် နထံၣ်ထီၣ်က့ၤသ့ထီၣ်ဘးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်ကစၢ်ခရံာ်အတၢ်လဲၤခီဖျိဝဲအံၤ တမ့ၢ်တၢ်လၢအပီးဘၣ်, တမ့ၢ်တၢ်လၢအညီစ့ၢ်ကီးဘၣ်. ဘၣ်ဆၣ်သနာ်က့န့ၣ်ဒီး အဝဲအၢၣ်လီၤတူၢ်လိာ်အပၢ်တၢ်ဘၣ်သး, အဃိဒီးအဝဲလဲၤခီဖျိဝဲ လီခီလၢခးဒိၣ်မးအံၤန့ၣ် လဲၤခီဖျိဝဲန့ၣ် လဲၤခီဖျိဝဲသ့. အဃိသတးပဝဲနာ်က့ အခဲ 2024 ပြဿနာတအိၣ်ဒံးဘၣ်. ဘၣ်ဆၣ်ပကလဲၤခီဖျိဘၣ်တၢ်မနုၤလဲၣ်န့ၣ် ပတသ့ၣ်ညါဒံးခီဘၣ်. ဘၣ်ဆၣ်သနာ်က့နီၤ ခီဖျိလၢပဒိးအးလီၤပသးလၢယွၤအပူၤ, ခီဖျိလၢပအၢၣ်လီၤတူၢ်လိာ်ကစၢ်ယွၤတၢ်ဘၣ်သးအဃိန့ၣ် လီခီခးမ့ၢ်ဂ့ၤ, ဆၢမ့ၢ်ဂ့ၤ, ဆံးမ့ၢ်ဂ့ၤန့ၣ် ပလဲၤခီဖျိကန့ၢ်လီၤ. သးတမံၤဝဲန့ၣ်ဒုဒီး ကဘၣ်အိၣ်ဝဲဒၣ်လၢပပူၤစ့ၢ်ကီးန့ၣ်လီၤ. ဒီးပှၤခံဂၤတဂၤလၢပကဟံးန့ၢ်သးအတၢ်ဂံၢ်တၢ်ဘါ လၢအဝဲစ့ၢ်ကီးမ့ၢ်ပှၤတဂၤလၢ အတူၢ်လိာ်ကစၢ်ယွၤအတၢ်ဘၣ်အသး, အအၢၣ်လီၤတူၢ်လိာ်ကစၢ်ယွၤအတၢ်ဘၣ်အသး, လၢမဟါတနွံ, လၢမဟါတလါ တၢ်ကစီၣ်ပိာ်ထွဲ ပမ့ၢ်ကွၢ်နီၢ်မၤရံ ကဂဲၤဆၢထၢၣ်ဒ်မိၢ်တဂၤအသိး တမ့ၢ်တၢ်လၢအညီဘၣ်. တၢ်လၢနကဒၢထီၣ်န့ၣ် မုၣ်ခွါတၢ်ဘၣ်ထွဲတအိၣ် နဒၢထီၣ်စ့ၢ်ကီးတသ့ဘၣ်. အဝဲန့ၣ်ပှၤကိးဂၤဒဲးသ့ၣ်ညါလီၤ. ဘၣ်ဆၣ်သနာ်က့န့ၣ်ဒီး တၢ်ကတိၤလၢ မူခိၣ်ကလူးဒီးနီၢ်မၤရံ အဝဲသ့ၣ်ခံဂၤ တၢ်ကတိၤဖိလၢကဲထီၣ်က့ၤသးအတၢ်ဂံၢ်တၢ်ဘါ ယွၤအကလုၢ်ကထါတၢ်မ့ၢ်တၢ်တီပာ်ဖျါဝဲဒၣ် တၢ်လၢယွၤမၤတသ့ဘၣ်န့ၣ် တအိၣ်နီတမံၤဘၣ် တၢ်ကတိၤဖိဝဲန့ၣ်. အဝဲန့ၣ်န့ၣ် ပိာ်ထွဲထီၣ်အခံတဘျီဃီလၢနီၢ်မၤရံနာ်က့န့ၣ် အီ ယဲန့ၣ်စ့ၢ်ကီး ယမ့ၢ်ကုၢ်တဂၤလီၤ. ဒ်ကစၢ်တၢ်ဘၣ်သးအသိးန့ၣ် အၢၣ်လီၤတူၢ်လိာ်ဝဲလီၤ. ကမၤဝဲလီၤ. ဆိုတော့ အခီပညီန့ၣ် အဝဲအတၢ်သ့ၣ်ညါတမံၤန့ၣ် နၢ်ပၢၢ်ဝဲလီၤတံၢ်လီၤဆဲးလၢ တၢ်လၢပှၤကညီမၤတသ့န့ၣ်အိၣ်လီၤ. ဘၣ်ဆၣ်တၢ်လၢကစၢ်ယွၤအအိၣ်ဒုဒီး ကစၢ်ယွၤမၤတန့ၢ်မၤတသ့ တကဲထီၣ်လိၣ်ထီၣ်န့ၣ် တအိၣ်နီတမံၤဘၣ်န့ၣ် နီၢ်မၤရံသ့ၣ်ညါဝဲလီၤတံၢ်လီၤဆဲး. အဃိသတးန့ၣ်ဒီး အဝဲအၢၣ်လီၤတူၢ်လိာ် အပၢ်ကစၢ်ယွၤအတၢ်ဘၣ်သး, ဒီးအဝဲဒၢထီၣ်လၢသးစီဆှံ, ဒီးကစၢ်ခရံာ်ဟဲအိၣ်ဖျဲၣ်ထီၣ်, ဒီးပဒိးန့ၢ်ဘၣ်က့ၤတၢ်မူလီၤထူလီၤယိာ်, ဒီးပထူၣ်ဖျဲးကွံာ်က့ၤလၢတၢ်ဒဲးဘးအကုၢ်အပှၤ, အဝဲစ့ၢ်ကီးမ့ၢ်တၢ်တီတခါလၢပတကြၢးသးပ့ၤနီၣ်, အဝဲအံၤစ့ၢ်ကီးမ့ၢ်တၢ်တခါလၢပကဟံးန့ၢ်က့ၤသးအတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ဒီးပှၤသၢဂၤတဂၤလၢထီဘိ ယဖးအဂ့ၢ် ဒီးပဝဲစ့ၢ်ကီးပဖးအဂ့ၢ်မုာ်, ဒီးပမ့ၢ်တဲန့ၣ် ideal person ဘၣ်နီၤ, ပှၤတဂၤဂၤလၢလံာ်စီဆှံအပူၤစိၤ ပှၤလၢပဘၣ်ပသး ဒီးပှၤလၢပအိၣ်မူဒ်သိးအီၤဘၣ်, ဒ်သိးလၢပခိၣ်ပဃၢၤနာ်က့ ပှၤလၢပဘၣ်ပသး ဒီးပှၤလၢပဆၢအိၣ်မူဒ်သိးအီၤန့ၣ်အိၣ်လီၤ. တနၤန့ၣ် ယဲယဖိမုၣ်န့ၣ် အဝဲသံကၠဲးဝဲဒၣ်အန့ၣ် သရၣ်န့ၢ်ကညီအဖိမုၣ်ဖိမး, အဝဲသးဝံၣ်တၢ် ထါလီၤအဲၣ်ညီန့ၣ် အဝဲအတၢ်သးဝံၣ်ဖိန့ၣ် ယဖိမုၣ်စိၤ အဝဲအါတက့ၢ်ကၠဲးဝဲ ကနၣ်ဝဲမုာ်ဝံၤဒီးထီဘိန့ၣ် နဘၣ် နမ့ၢ်အိးထီၣ်န့ၢ်အီၤစိၤ အဝဲသးခု တဲဒၣ် သးကွၢ်မးမးတဂၤအံၤန့ၣ် လီၤအဲၣ်ပသ့ၣ်လီၤ ဒီးသံကွၢ်ယၤအမံၤ, ဒီးယတဲအီၤအဝဲအမံၤန့ၣ် အဝဲန့ၣ်မ့ၢ်ဝဲဒၣ်သရၣ်န့ၢ်ကညီအဖိမုၣ်လီၤ. အဝဲန့ၣ်အမံၤလၢထါလီၤအဲၣ်ညီ အဘီအဝဲအိၣ်အိၣ်ဘီတဲ တၢ်ကပျီသးမံၤဒဲး, ယတဲတၢ်ကီလဲၣ်, နဲနမံၤဒီးမုာ်လီၤမးန့ၣ် နီၢ် Charis, နီၢ် Charis ဟ့ၣ်မူန့ၣ်မုာ်လီၤမးန့ၣ်, တၢ်နမ့ၢ်ကိးယံၤလၢနီၢ်ခဲယံာ် နီၢ်ခဲယံာ်န့ၣ် တၢ်လၢပယီၤကျိာ်နဘၣ်ကွဲးလီၤခဲယံာ်လီၤန့ၣ်နီၤ, ဒီးတဘျီဘျီ ယတဲနံၤသရၣ်ဟ့ၣ်သါ နကိးန့ၢ်နဖိမုၣ်မံၤလၢခဲယံာ်ဒီးယံာ်နီၢ်ကီၢ်လီၤ, တဘျီဘျီဒၣ်ယံာ်နီၢ်ကီၢ်နၤလီၤ, နသးမံန့ၣ် နတမံဘၣ်ဘၣ်ဒ်န့ၣ်စ့ၢ်မ့ၢ်ဘၣ်နီၤ, စီၤပတဲနံၤအီၤ, အဘျီအဝဲတဲဒၣ် တၢ်ကပျီသးမံၤလီၤဒီး ဒီးယတဲနသးပျီနမံၤလဲၣ်, တၢ်သးပျီသးမံၤလၢထါလီၤအဲၣ်, ဘီ အမုာ်ဘၣ်အီၤတဲ ပှၤမံၤန့ၣ်မုာ်ဘၣ်, တဘျီယတဲ တၢ်လၢပှၤအမံၤလၢထါလီၤအဲၣ်ဒိၣ် ထါမနုၤမနုၤ ထါသယုၢ်ဒိၣ် အိၣ်အမျိုးမျိုးဘၣ်နီၤ, အဃိသတးယိၤလံ, တဘၣ်ကိးနမံၤဒ်န့ၣ်တဂ့ၤ, ကိးလီၤနမံၤလၢနပၢ်ကိးန့ၢ်နၤနီၢ် Charis, တၢ်သးကိးလီၤသးမံၤလၢထါလီၤအဲၣ်ဘီ ဟီၣ်ပသ့လၢမုၢ်နၤခီလၢ 9 နၣ်ရံၣ် နၣ်ရံၣ် 10, ဘီဒၣ်တၢ် နယဲၢ်ကွဲးအီၤန့ၣ် ပှၤကထူၣ်အီၤတဂၤ နဘၣ်အါနာ်က့ၤဟံၣ်ဖိဃီဖိလၢတၢ်ကပိာ်ကပၤ, ဘီယတဲအန့ၣ်စိၤ ပကကိးက့ၤနၤနမံၤလၢထါလီၤအဲၣ်, ဘီအသးခုဘီအပၢ်အီၤန့ၣ် တအိၣ်ဘၣ် အပၢ်ဂၤန့ၣ် တဘျီဘျီတၢ်ဘှံးထီၣ်အသးလၢအစးအဖိမုၣ်စူၤ, တဲ ဖိမုၣ်ဒီး ထါလီၤအဲၣ်န့ၣ် ပှၤအမံၤအိၣ်ပီဒီး ပကကိးက့ၤနမံၤလၢထါသးဝံၣ်, အသးထီၣ်ပသ့တဲ, ထါသးဝံၣ်ဒ်သးတသးလီဘၣ်တဲဝဲ, ထါသးဝံၣ်န့ၣ် မ့တမ့ၢ်လၢသးမံဒီးတဲ, ထါသးဝံၣ်နာ်က့ထါပာ်မး သူကနာမည်လၢထါပာ်တဲ့ဟာကို သူကပိုကြိုက်တယ်ပေါ့နော်, ဒ်န့ၣ်စ့ၢ် သူ့အ feeling မး, ဘီအပၢ်တဲလၢပကကိးက့ၤနမံၤလၢထါသးဝံၣ် သးထီၣ်ပသ့ ဘီယတဲမ့ၢ်စံး ပကမၤက့ၤထါစီဆှံ, ထါစီဆှံနာ်က့တမ့ၢ်ဘၣ်တဲဝဲ ထါသးဝံၣ်နာ်က့တမ့ၢ်ဘၣ် ထါလီၤအဲၣ်လီၤ, အဘီအတၢ်ခံသီသၢသီတီၢ်ပူၤန့ၣ် အိၣ်လၢဟံၣ်န့ၣ် နမ့ၢ်လဲၤကိးဘၣ်နီၢ်ခဲရံဘီသးထီၣ်ပသ့နၤ နဘၣ်ကိးလၢထါလီၤအဲၣ်, ဘီအခဲဒုးတၢ်ဟါမၢ်လံ အခဲအံၤ ဖဲတနွံခံနွံတီၢ်ပူၤဒုး အမံၤပှဲၤန့ၣ် ဟါမၢ်လံ တသ့ အသးတသ့အိၣ်လၢတၢ်ဝဲန့ၣ်အဖီခိၣ်လၢၤဘၣ်နီၤ, ဘၣ်ဆၣ် ယအဲၣ်ဒိးတဲလၢ တဘျီတဘျီမးနီၤ တဘျီတဘျီပ ideal person အိၣ်ဘၣ်နီၤ ပှၤလၢပကွၢ်အီၤ ဘၣ်မဲာ်ဘၣ်နါပှၤလၢတၢ်အိၣ်မူတၢ်လဲၤခီဖျိ ယဲစိၤသရၣ်ဒိၣ်အဲၣ်လီၤလါစိၤ ယအါကၢ်အီၤ ယအါကၢ်အီၤစိၤ အဝဲကယဲၢ်မ့ၢ်အတၢ်စံးတၢ်ကတိၤ အတၢ်ပာ်သူၣ်ပာ်သးဒ်ဒီး ပဖးတဘၣ်ခဲလၢာ်ခဲဆ့ဘၣ်မးနီၤ, တၢ်ပှၤကညီတဂၤတဂၤမးတမ့ၢ်လၢ ပကတဲလဲၣ် ပဖးလီၤပသးဘၣ်န့ၣ် ဆိုတော့ အဝဲတၢ်အိၣ်မူတၢ်ပာ်သူၣ်ပာ်သးစိၤ အါတက့ၢ်န့ၣ် ယဘၣ်ဟံးန့ၢ်က့ၤတၢ်မၤလိလၢ ပသရၣ်ဒိၣ်အိၣ်ထီဘိဘၣ်နီၤ, ဆိုတော့ ယအဲၣ်ဒိးတဲလၢပဝဲတဂၤဘၣ်တဂၤန့ၣ် ပ ideal person အိၣ်, ဆိုတော့ လၢလံာ်စီဆှံအပူၤန့ၣ် ideal person လၢယဂီၢ်န့ၣ် ယကွၢ်လိဝဲဒၣ်တၢ်လၢစီၤယိၤသးဘၣ်နီၤ, စီၤယိၤသးန့ၣ် ယကွၢ်လိအီၤ ယမ့ၢ်ဖးအဂ့ၢ်ဒၣ် ယမ့ၢ်ကွဲးအဂ့ၢ်ဒၣ်န့ၣ် ယမၤန့ၢ်တၢ်မၤလိအါမးဘၣ်နီၤ, အဝဲအတၢ်ပာ်သူၣ်ပာ်သး တၢ်စံးတၢ်ကတိၤ အတၢ်ဒိးအးလီၤအသးလၢ ကစၢ်ယွၤအပူၤ ဖဲလၢ ထံၣ်က့ၤအဒီပုၢ်ဒီဝဲၢ် တပာ်ဒံးပာ်ကမၣ်ဝဲဘၣ်, မ့မ့ၢ်တခီန့ၣ်တဲဝဲဒၣ် တဘၣ်သးအုးတဂ့ၤ, သုဆှၢလီၤယၤလၢတၢ်လီၢ်ဖဲအံၤန့ၣ် တဘၣ်သးအုးတဂ့ၤ, တဘၣ်ထံၣ်ဆံးလီၤသုသးတဂ့ၤ, တဘၣ်သးထီၣ်လိာ်သုသးတဂ့ၤ, အဝဲန့ၣ်ကစၢ်ယွၤဆှၢယၤအဃိ ယတုၤဖဲအံၤ, ယတုၤဖဲအံၤလၢ ယကကဲထီၣ်တၢ်မၤစၢၤလၢ ပှၤအါဂၤအဂီၢ်, ဆိုတော့ အဝဲအတၢ်ဒိးအးလီၤအသးလၢကစၢ်ယွၤအပူၤဒီး အတၢ်ထံၣ်ကစၢ်ယွၤအတၢ်မၤဂ့ၤန့ၣ်လၢပှဲၤလီၤ. မ့မ့ၢ်ဘၣ်ဖုးယၤဒ်ဒၣ်ဘါညီနီၤ, ပှၤမၤယၤဒ်ဒၣ်တၢ်မိၣ်က့ၤမၤယသးဒ်အံၤလီၤ. ပဝဲပှၤဟီၣ်ခိၣ်ဖိပတၢ်ပာ်သးဘၣ်နီၤ, ဒ်သိးလၢဖဲမုၢ်ကၢၢ်ပသရၣ်မုၣ်သိၣ်လိတ့ၢ်ဘၣ်လၢ ပကထံၣ်တၢ်ဂ့ၤအဂီၢ်န့ၣ် တအါခဲခဲဒဲး, တၢ်ဆါလီၤအီၤနၤ နတမၤတၢ်နီတမံၤ ဆါလီၤအီၤနၤ မၤနၤဒ်အံၤဝံၤ က့ၤလီၤဒ်နၤလၢနပၢ်အိၣ်ဒ်အခဲဟဲမၤနၤဒ်စါဒၣ်, မ့မ့ၢ်ယၤဒ်ဒၣ် တဘီဂီၢ်ဖိဒုးကဘၣ်မး, ဒ်န့ၣ်စါမျိုးပေါ့, ပသးန့ၣ် ဒ်န့ၣ်စါမျိုး အဲ့ဒီစိတ်ကရှိတယ်, သူလုပ်သလို ပြန်လုပ်ချင်တယ်, သူပေးဆပ်သလို မၤယၤဒ်သိးကဘၣ်က့ၤပေးဆပ်ဒ် အဲ့လို သးဒ်န့ၣ်န့ၣ် အဝဲအိၣ်လၢပပူၤကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ်ဒီး စီၤယိၤသးအတၢ်အိၣ်မူကဒီး သးဒ်န့ၣ် လုံးဝတအိၣ်ဘၣ်, အပြစ်ကင်းလီၤ. ပမ့ၢ်တဲန့ၣ် ပျၢ်ဝဲဒၣ်အဒီပုၢ်ဒီဝဲၢ်ဒီးအတၢ်ကမၣ်န့ၣ် လိၣ်လိၣ်ကၠိကၠိလီၤ. ဒ်န့ၣ်စ့ၢ်မ့ၢ်ဘၣ်နီၤ. စီၤ ပမ့ၢ်ဆိကမိၣ်ကွၢ်က့ၤ စီၤယိၤသးအတၢ်အိၣ်မူနာ်က့န့ၣ် အဝဲမ့တမ့ၢ်လၢထံၣ်တၢ်ဂ့ၤ ထံၣ်တၢ်အကပီၤ, ဒီးမ့တမ့ၢ်လၢအဒိးအးလီၤအသးလၢကစၢ်ယွၤအပူၤ, ဒီးမ့ၢ်တအၢၣ်လီၤတူၢ်လိာ်ကစၢ်ယွၤအတၢ်သုးတၢ်ကျဲၤ, လၢလဲၤခီဖျိဘၣ်တၢ်ဒ်အံၤန့ၣ် တမ့ၢ်အဒီပုၢ်ဝဲၢ်အတၢ်ကမၣ်ဘၣ်, မ့ၢ်ယွၤအတၢ်သုးတၢ်ကျဲၤလီၤန့ၣ် အဝဲအၢၣ်လီၤတူၢ်လိာ်ဝဲသးဝဲန့ၣ်န့ၣ် အၢၣ်လီၤဝဲန့ၣ်အဆၢကတီၢ်န့ၣ် တၢ်ပျၢ်တၢ်ကမၣ်, တၢ်စၢဃာ်တၢ်ကမၣ်, တၢ်ခဲလၢာ်န့ၣ် အဝဲမၤကွံာ်ဝဲ အ့အ့ဆ့ဆ့ဒီးပိာ်ပိာ်ပၤပၤန့ၢ်ဝဲဒၣ်. အဃိသတးန့ၣ်ဒီး စီၤယိၤသးအတၢ်အိၣ်မူစ့ၢ်ကီး မ့ၢ်ပှၤတဂၤလၢအနၢ်ပၢၢ် ကစၢ်ယွၤအတၢ်သုးတၢ်ကျဲၤ, ကစၢ်ယွၤအတၢ်လိၣ်ဘၣ်. အဃိသတးန့ၣ် ပဆိကမိၣ်က့ၤဘၣ်နီၤ, အခဲအံၤပကလဲၤ 2024 ဒုဒီး ပကဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်, ပကဘၣ်လဲၤခီဖျိတၢ်ဒ်လဲၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ်ဒီး ပမ့ၢ်အးလီၤပသးလၢယွၤအပူၤ, ဒီးဒ်ကစၢ်ယွၤနဲၣ်ပှၤအသိး ပမ့ၢ်အၢၣ်လီၤတူၢ်လိာ်ကစၢ်ယွၤတၢ်ဘၣ်သးဒုဒီး ကမ့ၢ်တၢ်ဆိၣ်ဂ့ၤလၢပဂီၢ်န့ၣ်လီၤ. ဘၣ်ဆၣ်ထဲတမံၤပဘၣ်ပာ်ပသးလၢ တဘျီဘျီန့ၣ် ဘုရားရဲ့အလိုတော်ကိုခံဖို့ကအရမ်းခက်ခဲတယ်. ပတူၢ်လိာ်တန့ၢ်ဘၣ် အိၣ်ဝဲ, တၢ်လဲၤခီဖျိအပတီၢ်ဒ်န့ၣ်န့ၣ် ယနာ်လၢ ပဝဲလၢပအိၣ်လၢတၢ်လီၢ်ဖဲအံၤကိးဂၤဒဲးန့ၣ် ပကလဲၤခီဖျိဘၣ်ပဝဲဒၣ်. စီၤ အဒိန့ၣ် တၢ်လၢပအဲၣ်ဒိးလဲၤဒ်အံၤ ကစၢ်ယွၤမၤန့ၢ်ပှၤဒ်အံၤဘၣ်, တၢ်လၢပအဲၣ်ဒိးသုးကျဲၤတၢ်ဒ်အံၤ ကစၢ်ယွၤကျဲၤန့ၢ်ပှၤဒ်အံၤဘၣ်. စီၤတဘျီဘျီန့ၣ် ဘုရားရဲ့အလိုတော်နဲ့ ကိုယ့်ရဲ့အလိုတော်က တကးမံအသးဘၣ်မ့ၢ်နီၤ. မ့ၢ်တကးမံအသးဆၢကတီၢ်စိၤ တုၤမ့ၢ်ပှၤကညီန့ၣ် တၢ်မ့ၢ်တဘၣ်လိာ်ဘၣ်စးစိၤ တၢ်လၢအဟဲကဲထီၣ်အသးန့ၣ် အိၣ်ဒၣ်တၢ်ထီဒုၣ်ထီဒါ တၢ်တဘၣ်လိာ်ဘၣ်စးလီၤ. ဘၣ်ဆၣ်ပမ့ၢ်အးလီၤပသးလၢကစၢ်ယွၤအပူၤဒုဒီး ပမ့ၢ်ထံၣ်လၢတၢ်ဝဲအံၤဒုဒီး မ့ၢ်ကစၢ်ယွၤအတၢ်ဘၣ်သးလီၤ. ယကလဲၤဒ်ကစၢ်ယွၤတၢ်ဘၣ်သးလီၤဒုဒီး အဝဲမ့ၢ်တၢ်ဆိၣ်ဂ့ၤအကျဲ လၢပဝဲကိးဒံနီၢ်ဂၤဒဲး ပကဒိးန့ၢ်ဘၣ်စ့ၢ်ကီးန့ၣ်လီၤ. လၢလံာ်ထါစံးထီၣ်ပတြၢၤ 40 အပူၤစ့ၢ်ကီးန့ၣ် သိၣ်လိပှၤ ထါစံးထီၣ်ပတြၢၤ 40 အဆၢဖိ 8, ယကဖးဖျါထီၣ်ယဲဒၣ်တစဲးစ့ၢ်ကီးန့ၣ်လီၤ. မ့ၢ်လံာ်စီဆှံတဆၢလၢဟ့ၣ်ဂံၢ်ဟ့ၣ်ဘါပှၤန့ၣ်လီၤ. လံာ်ထါစံးထီၣ်ပတြၢၤ 40 အဆၢဖိ 8, ဘၣ်ယသးလၢယကမၤဖဲဒၣ်နသးလီၤ, ယကစၢ်ဧၢ, ဒီးနတၢ်သိၣ်တၢ်သီန့ၣ်အိၣ်ဝဲလၢယသးကံၢ်ပူၤလီၤ. အဝဲမ့ၢ်တၢ်ဒိးအးလီၤပသးလၢ ကစၢ်ယွၤအပူၤလၢလၢပှဲၤပှဲၤ, ဒီးတၢ်လၢထါစံးထီၣ်ပတြၢၤ 40 န့ၣ် သိၣ်လိပှၤလၢဖဲလၢ ပသူၣ်တစူၤသးတစူၤလၢတၢ်တမံၤဂ့ၤတမံၤဂ့ၤအဖီခိၣ်ဘၣ်နီၤ, စိတ်မရှိတော့ဘူး, ဒီခရီးကို တအားသွားချင်ပြီ, တၢ်လဲၤတခါအံၤ တၢ်မိၣ်လဲၤအသးလံ, တၢ်မိၣ်မၤအသးလံ, ဒ်သိးပှၤကညီတဂၤအသိးနီၤ, ပသးတစူၤလၢၤဘၣ်. ဖဲလၢနသးတစူၤ, ဖဲလၢနဝံသးစူၤတၢ်တန့ၢ်, ဖဲလၢနကီၢ်သူၣ်ကီၢ်သးမ့ၢ်တန့ၢ်ဘၣ်န့ၣ်, ဖးဘၣ်လံာ်စီဆှံ ထါစံးထီၣ်ပတြၢၤ 40 တက့ၢ်. အဝဲကသိၣ်လိက့ၤနၤလီၤတံၢ်လီၤဆဲး လၢနကအိၣ်က့ၤဒီးတၢ်သးစူၤ, ဖဲလၢနအးလီၤနသးလၢကစၢ်ယွၤအပူၤ, အဃိသတးဖဲမုၢ်ကၢၢ်လၢတချုးပဘါတၢ်ဒံးဘၣ်န့ၣ်ဒီး ပဖးဝဲဒၣ်တၢ်ကီၢ်သူၣ်ကီၢ်သး, ပှၤကညီတဂၤ တၢ်ကီၢ်သူၣ်ကီၢ်သး တၢ်ပၢၤသူၣ်ပၢၤသး ကဘၣ်မ့ၢ်တၢ်လၢအဒိၣ်ဘၢပှၤ လၢပတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢခံကတၢၢ်ဒ်ဒီး ယအဲၣ်ဒိးစံးဒ်အံၤလီၤ, ပတထီၣ်ဘးဘၣ်, နၤဂ့ၤယၤဂ့ၤ ပတထီၣ်ဘးဘၣ်, ဘၣ်ဆၣ်ကစၢ်ယွၤပာ်မူပှၤအဃိန့ၣ် အဝဲတၢ်ဘျုးဒိၣ်မးလီၤ. အဝဲမ့ၢ်စ့ၢ်ကီးတၢ်ဆိၣ်ဂ့ၤဖးဒိၣ်လီၤ. ခါဆူမဲာ်ညါပကမူမုၢ်နံၤမုၢ်သီလၢပကလဲၤ, ပတထံၣ်စိကွၢ်ဖျါသ့ၣ်ညါတၢ်နီတမံၤနာ်သက့န့ၣ်ဒီး ပမ့ၢ်အးလီၤပသးလၢယွၤအပူၤ ဒီးပမ့ၢ်တူၢ်လိာ်ကစၢ်ယွၤအကျဲ, ပမ့ၢ်အၢၣ်လီၤတူၢ်လိာ်ကစၢ်ယွၤတၢ်ဘၣ်သးဒုဒီး တၢ်ဆိၣ်ဂ့ၤဆိၣ်ဝါ ဒီးတၢ်သူၣ်ခုသးခု တၢ်သူၣ်မုာ်သးမုာ်န့ၣ် ကပိာ်ထွဲထီၣ်အသးအခံ လၢပတၢ်လဲၤခီဖျိအပူၤ, ဒီးတၢ်ထံၣ်တၢ်လၢအကပီၤ, တၢ်ထံၣ်တၢ်လၢအဂ့ၤ, တၢ်စၢဃာ် ဒီပုၢ်ဒီဝဲၢ်တၢ်သရူးတၢ်ကမၣ်, ပှၤလၢအမၤကမၣ်ပှၤ, ပှၤလၢပမၤကမၣ်အီၤ, တၢ်ပျၢ်လိာ်သး တၢ်ဂံၢ်စၢ်ဘါစၢ်စ့ၢ်ကီး ကပိာ်ထွဲထီၣ်အသးအခံန့ၣ် ပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်ဆီၣ်ထွဲတၢ်ကစီၣ်လၢပပုၢ်သရၣ်ကိၣ်ရွှ့န့ၣ်လီၤ. တၢ်လဲၤခီဖျိမ့ၢ်ဘၣ်ဆၣ် ယသးသမူဖိအံၤတလီၤမၢ်, နအံးနကွၢ်နပၢဆှၢန့ၢ်ယၤ ကိးမုၢ်နံၤမုၢ်နၤ တဘျီဘျီလၢတၢ်အမုာ်, တဘျီဘျီလၢတၢ်အဖှီၣ်, နအံးနကွၢ်နပၢဆှၢန့ၢ်ယၤ, ယသ့ၣ်ညါယဲဒၣ်ဘၣ်ဆၣ်, ယသးသမူဖိ အတၢ်လဲၤကျဲသ့ၣ်တဖၣ် မ့ၢ်တမုာ်ဝဲဒၣ်ဘၣ်ဆၣ်, ယတူၢ်ယတူၢ်ယဲၢ် တနံၤတကဲယဲၢ်လၢၤဘၣ်, လဲၤပူၤယၤမ့ၢ်သ့, မ်အလဲၤပူၤယၤ, လီခီအံၤခါ ခါဒိၣ်မး, လီခီအံၤခါ ခါဝဲမး, လဲၤပူၤယၤမ့ၢ်သ့, မ်အလဲၤပူၤယၤ, လီခီအံၤခါ ခါဒိၣ်မး, လီခီအံၤခါ ခါဝဲမး, စးတမံယသးပၢ်ဧၢ, ဖဲဒၣ်နသးလီၤ. ယတၢ်လဲၤခီဖျိမ့ၢ်နၤဘၣ်ဆၣ်, သးသမူဖိအံၤတလီၤမၢ်, နအံးနကွၢ်နပၢဆှၢန့ၢ်ယၤ, ကိးမုၢ်နံၤမုၢ်နၤ တဘျီဘျီလၢတၢ်မုာ်အလီၢ်, တဘျီဘျီလၢတၢ်ဖှီၣ်အလီၢ်, နအံးနကွၢ်နပၢဆှၢန့ၢ်ယၤ, သ့ၣ်ညါယဲဒၣ်ဘၣ်ဆၣ်, ယသးသမူဖိ အတၢ်လဲၤကျဲသ့ၣ်တဖၣ် မ့ၢ်တမုာ်ဝဲဒၣ်ဘၣ်ဆၣ်, ယတူၢ်ယတူၢ်ယဲၢ် တနံၤတကဲယဲၢ်လၢၤဘၣ်, လဲၤပူၤယၤမ့ၢ်သ့, မ်လဲၤပူၤယၤ, လီခီအံၤခါ ခါဒိၣ်မး, လီခီအံၤခါ ခါဝဲမး, လဲၤပူၤယၤမ့ၢ်သ့, မ်အလဲၤပူၤယၤ, လီခီအံၤခါ ခါဒိၣ်မး, လီခီအံၤခါ ခါဝဲမး, စးတမံယသးပၢ်ဧၢ, ဖဲဒၣ်နသး တၢ်ဘျုးဒိၣ်မး, ဝံသးစူၤ သးဝံၣ်ဖျၢၣ်ကမၤသံကိးဖိဒီး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပပုၢ်ကိၣ်ရွှ့ၣ်, ဖဲလၢယဃ့အီၣ်တၢ်မၤစၢၤတဘျီဘၣ်တဘျီ, ယတဲတၢ်မိၣ်သးဝံၣ်မီၢ်ယသး နာ်က့ ယကလုၢ်တမုာ်ဘၣ်အဃိသတး ဝံသးစူၤဟဲသးဝံၣ်န့ၢ်ယၤ, ဒီးဖဲလၢယကွဲမုာ်အီၤဆၢကတီၢ်န့ၣ် အဝဲမၤလၢပှဲၤန့ၢ်ယၤအဃိသတးဒီး စံးဘျုးဘၣ်အီၤ, စံးဘျုးဘၣ်စ့ၢ်ကီးပပုၢ်မ့ၢ်စံးလၢအဒ့န့ၢ်ပှၤတၢ်အဃိန့ၣ်လီၤ. အခဲအံၤပကလဲၤလၢတၢ်ထုကဖၣ်အလၢပှဲၤ, ယကဘါထုကဖၣ်တၢ်မ့ၢ်ဝံၤန့ၣ်ဒီး ပကမၤကတၢၢ်က့ၤပတၢ်ဘူၣ်တၢ်ဘါလၢဒိကနၣ်စၢ်တၢ်သးဝံၣ်န့ၣ်လီၤ. ပဃ့ဘါထုကဖၣ်သကိး. တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးနၤလၢတၢ်ခဲလၢာ်အဖီခိၣ်န့ၣ်လီၤ. နအိၣ်ဒီးပှၤ, နဆိၣ်ဂ့ၤပှၤ, အဒိၣ်ကတၢၢ်, နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်, နဟ့ၣ်ပှၤတၢ်မူအသါလၢလုၢ်ဒိၣ်ပှ့ၤဒိၣ်, လၢပတပှ့ၤဘၣ်အီၤလၢကျိၣ်စ့ ပမ့ၢ်ပှ့ၤဘၣ်ဖုးဒၣ်က့ၤန့ၣ် ပပှ့ၤတသ့, ပပှ့ၤတန့ၢ်, ပပှ့ၤတထီၣ်ဘးဘၣ်. ဘၣ်ဆၣ်ခီဖျိလၢနတၢ်အဲၣ်တၢ်သးကညီၤအဃိန့ၣ်ဒီး နဟ့ၣ်ပှၤတၢ်လၢလၢပှဲၤပှဲၤ, လၢပကမူအီၤ, လၢပကလဲၤအီၤ, လၢပကသါအီၤ, ဘၣ်ဆၣ်အါစုအါဘျီန့ၣ် ပသးပ့ၤနီၣ် ကစၢ်အဘျုးအဖှိၣ်လၢဘၣ်လၢ်ပှၤ, ဒီးပမူဖဲပသး, ပမၤဖဲပသး, ဖဲပသးဆှၢပှၤန့ၣ် ပလဲၤပမၤပဖံးပအီၣ်ပအိၣ်ပဆိး, အဝဲအံၤန့ၣ် အိၣ်ဝဲဒၣ်ထီဘိလၢပတၢ်အိၣ်မူပူၤလီၤ. အဃိဒီးပဃ့ကညးဘၣ်နၤလီၤပၢ်ဧၢ, ဒ်နပာ်လုၢ်ပာ်ပှ့ၤပှၤအသိး, ပကပာ်လုၢ်ပာ်ပှ့ၤစ့ၢ်ကီး ကစၢ်ယွၤအတၢ်အဲၣ်, ကစၢ်ယွၤအတၢ်ကဟုကယာ်, ကစၢ်ယွၤအတၢ်အိၣ်ပိာ်မၤစၢၤပှၤ လၢပတၢ်အိၣ်မူပူၤကသ့အီၤန့ၣ် ဆိၣ်ဂ့ၤဘၣ်ပှၤန့ၣ်တက့ၢ်. ကတီၢ်ဒီးနၣ်ရံၣ်အံၤ ပသးအိၣ်ဃ့သကွံာ်ကညးထီၣ်တၢ် လၢပဝဲ လၢဘူၣ်သကိးဘါသကိးတၢ် ဒီပုၢ်ဒီဝဲၢ်ကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. ပသ့ၣ်ညါလီၤ ပမုၢ်နံၤမုၢ်သီသ့ၣ်တဖၣ် မ့တမ့ၢ်လၢကစၢ်ယွၤန့ၣ် ပမၤတၢ်တသ့ဘၣ်. မ့တမ့ၢ်လၢကစၢ်လဲၤတၢ်ဒီးပှၤန့ၣ် ပလဲၤစ့ၢ်ကီးတၢ်တသ့ဘၣ်. မ့တမ့ၢ်လၢကစၢ်အတၢ်ဟ့ၣ်ဂံၢ်ဟ့ၣ်ဘါပှၤလၢကလုၢ်ကထါတၢ်မ့ၢ်တၢ်တီ, မ့တမ့ၢ်လၢကစၢ်ယွၤအကလုၢ်ကထါသိၣ်လိနဲၣ်လိပှၤန့ၣ် ပတၢ်အိၣ်မူန့ၣ် တၢ်ဂ့ၤလၢပဆၢမၤအီၤနာ်က့ ပတမၤဘၣ်အီၤဘၣ်. တၢ်အၢလၢပတဆၢမၤအီၤဒ် ပတဲလၢပတဆၢမၤဘၣ်ဆၣ် ပမၤဘၣ်အီၤ လၢကိးဆၢကိးကတီၢ်ဒဲးန့ၣ်လီၤ. အဃိဒီးပဃ့ထုကဖၣ်လၢကစၢ်ယွၤအအိၣ်, လၢကစၢ်ကပၢပှၤ, လၢပဝဲစ့ၢ်ကီး ပကဒိးပၢလီၤပသးလၢကစၢ်ယွၤအပူၤ, တဘျီတဘျီဒ်ဒီး ဒ်ပတၢ်အိၣ်မူတၢ်လဲၤခီဖျိ, ပလဲၤခီဖျိဘၣ်ကွၢ်ဆၢၣ်မဲာ်ဘၣ်တၢ်အိၣ်သး လၢမ့ၢ်တမုာ်တလၤဘၣ်ပှၤန့ၣ် ပပလၢၢ်ဘၣ်လၢ တၢ်အိၣ်မူအံၤခးဒိၣ်မးလီၤ, လီခီအံၤခးဒိၣ်မးလီၤ, ကီဝဲခဲဝဲလီၤ, ပတအဲၣ်ဒိးလဲၤခီဖျိဘၣ်. လၢတၢ်အံၤဖီခိၣ်ဒၣ်လဲာ်န့ၣ် ပထံၣ်ဘၣ်လၢပှၤတနီၤနီၤဒၣ်လဲာ်န့ၣ် မၤကတၢၢ်ကွံာ်အတၢ်အိၣ်မူ, တၢ်လဲၤခီဖျိသ့ၣ်တဖၣ် ဒီးဟ့ၣ်ကွံာ်တၢ်အရှုံးသ့ၣ်တဖၣ်စ့ၢ်ကီးအိၣ်ဝဲ ဘၣ်ဆၣ်ကတီၢ်ဒီးနၣ်ရံၣ်အံၤ, ကစၢ်အဖိမုၣ်ဖိခွါလၢပဝဲလၢဟဲဘူၣ်သကိးဘါသကိးတၢ် ဒီးပဝဲလၢဘူၣ်သကိးဘါသကိးတၢ်လၢဟံၣ်လၢဃီ ကိးဂၤဒဲး, ကစၢ်ယွၤအကလုၢ်ကထါတၢ်မ့ၢ်တၢ်တီဒ်ဒီးသိၣ်လိပှၤလီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲဒၣ်လဲာ်န့ၣ်, လီခီလၢခးဒိၣ်မးအံၤန့ၣ် မ့ၢ်သ့န့ၣ်တအဲၣ်ဒိးလဲၤခီဖျိဝဲဘၣ်. ဘၣ်ဆၣ်ခီဖျိလၢအၢၣ်လီၤတူၢ်လိာ်အပၢ်ကစၢ်ယွၤအတၢ်ဘၣ်အသးအဃိန့ၣ်ဒီး အဝဲတူၢ်လိာ်ဝဲ. အဃိဒီးပဝဲလၢအမ့ၢ်တၢ်ဒဲးဘးအကုၢ်အပှၤသ့ၣ်တဖၣ်န့ၣ် ပထူၣ်ဖျဲးထီၣ်ကွံာ်လၢ တၢ်ဒဲးဘးလီၤထူလီၤယိာ်, ပဒီးပဒိးန့ၢ်ဘၣ်က့ၤတၢ်မူလီၤထူလီၤယိာ်. အဝဲအံၤန့ၣ် မ့တမ့ၢ်လၢကစၢ်ယွၤ, ကစၢ်ခရံာ်အနီၢ်ကစၢ်ဒၣ်ဝဲ ဒိးပၢဒိးအးလီၤအသးလၢ အပၢ်ကစၢ်ယွၤအတၢ်ဘၣ်အသးအဃိန့ၣ် တၢ်ဆၢကတီၢ်အံၤန့ၣ် တမ့ၢ်လၢပကဒိးန့ၢ်ဘၣ်ဘၣ်. ဒ်န့ၣ်အသိးလီၤ ပဝဲစ့ၢ်ကီး ပကဟံးန့ၢ်က့ၤတၢ်ဂံၢ်တၢ်ဘါ, တၢ်သိၣ်လိ, တၢ်မ့ၢ်တၢ်တီလၢပကစၢ်ခရံာ်အအိၣ် ခီဖျိလၢဟီၣ်ခိၣ်အံၤန့ၣ် ပဘၣ်လဲၤခီဖျိတၢ်အါမးလီၤ. လၢဟံၣ်ပူၤဃီပူၤ, လၢတၢ်လဲၤခီဖျိ, လၢတၢ်ရ့လိာ်ဘၣ်ထွဲ, လၢတၢ်မၤသကိးတၢ်, အဒိၣ်ကတၢၢ်အခဲအံၤတၢ်လၢအတၤတၢ်ဒီးပှၤလၢပထံပကီၢ်အတၢ်အိၣ်သး, တၢ်ဆူးတၢ်ဆါအၢသီ, ဒီးခါဆူမဲာ်ညါတၢ်ကမၤအသးသ့ၣ်တဖၣ်အံၤန့ၣ် ကခးထဲလဲၣ်န့ၣ် ပဆိကမိၣ်သ့လီၤ. ဘၣ်ဆၣ်ပမ့မ့ၢ်ပှၤလၢအအိၣ်မူလၢတၢ်ဘၣ်ကစၢ်ယွၤအသးအပူၤ, ဒီးပမ့ၢ်တူၢ်လိာ်ကစၢ်ယွၤတၢ်ဘၣ်သးဒ်န့ၣ်, တၢ်ခဲလၢာ်ခဲဆ့န့ၣ် ပလဲၤခီဖျိအီၤန့ၣ်, ဒီးတၢ်လၢပထံၣ်လၢအမ့ၢ်တၢ်ခံးဒၣ်လဲာ်န့ၣ် ပထံၣ်က့ၤဒ်တၢ်ကပီၤအသိးသ့. အဃိဒီးပၢ်ဧၢ, အိးထီၣ်ပမဲာ် ပသးအမဲာ် ဖှူပှၤဒီးနသးမုၢ်စီဆှံ, ပကမ့ၢ်ဖိလၢသ့တူၢ်လိာ်နတၢ်ဘၣ်သး, တၢ်လဲၤခီဖျိခးဂ့ၤဆၢဂ့ၤဆံးဂ့ၤ, ပကလဲၤခီဖျိအီၤလၢယွၤအဂံၢ်အဘါ, လၢပကမၤနၢၤကွံာ်က့ၤတၢ်ခဲလၢာ်, အဒိၣ်ကတၢၢ်န့ၣ် တၢ်စူၢ်တၢ်နာ်လၢအဂၢၢ်အကျၢၤအံၤန့ၣ် ကအိၣ်ဒီးပဝဲကိးဂၤဒဲးလၢပတၢ်အိၣ်မူအပူၤအဂီၢ် ဆိၣ်ဂ့ၤဘၣ်ပှၤစ့ၢ်ကီးန့ၣ်တက့ၢ်. ဒီးလၢမုၢ်ဆါပတၢ်ဘူၣ်ထီၣ်ဘါထီၣ်ဒီတကတီၢ်ညါ, ဒ်ပဃ့တ့ၢ်နၤအသိး နအိၣ်ဒီးပှၤ နဆိၣ်ဂ့ၤပှၤ, ဒီးပဆၢဂ့ၤဆၢဝါထုကဖၣ် လၢပဝဲလၢဆူးလီၤပခိၣ်လၢကတီၢ်ဒီးနၣ်ရံၣ်အံၤကိးဂၤဒဲး တၢ်လိၣ်လၢပလိၣ်ဘၣ်လၢကစၢ်ယွၤအအိၣ်ဒုဒီးကအိၣ်အါမးလီၤ. ပတၢ်ကိၢ်တၢ်ဂီၤစ့ၢ်ကီးကအိၣ်လီၤ. ပဝဲတနီၤဒုဒီးပကအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်, တၢ်ဆူးတၢ်ဆါ တၢ်ကွၢ်ဆၢၣ်မဲာ်အပူၤ, ပဝဲတနီၤဒုဒီးလၢဟံၣ်လၢဃီ တၢ်လဲၤခီဖျိ, တၢ်ကီတၢ်ခဲ, ပဝဲတနီၤဒုဒီးလၢတၢ်ကွၢ်ဆၢၣ်မဲာ်လၢပှၤတထံၣ်တသ့ၣ်ညါ, ပကအိၣ်လၢတၢ်သူၣ်အုးသးအုး တၢ်သူၣ်တမုာ်သးတမုာ်, တၢ်လဲၤခီဖျိသ့ၣ်တဖၣ်ဒုဒီး ပမ့ၢ်တဲန့ၣ် အကတၢၢ်တအိၣ် ဒီးတလၢာ်နီတဘျီစ့ၢ်ကီးဘၣ်. အဃိဒီး တၢ်လၢအလိၣ်ဒီးပှၤ တၢ်ဆိၣ်ဂ့ၤဆိၣ်ဝါ ဒ်အမ့ၢ်တၢ်အိၣ်ဆူၣ်အိၣ်ချ့ လၢသူၣ်လၢသး လၢနီၢ်ခိနီၢ်ခီ ကလီၤဘၣ်လၢပဝဲကိးဂၤဒဲးအလိၤ, ဒီးအဒိၣ်ကတၢၢ်ဖဲပအီၣ်တၢ်မ့ၢ်ဂ့ၤ ပအီတၢ်မ့ၢ်ဂ့ၤ ဖဲပမၤတၢ်တမံၤလၢ်လၢ်န့ၣ်, မ်ပကမ့ၢ်ဖိလၢပာ်ဖျါထီၣ်နလၤကပီၤအဂီၢ် ဆိၣ်ဂ့ၤဘၣ်ပှၤတက့ၢ်, အိၣ်ဒီးပှၤတက့ၢ်. ပဝဲလၢဆူးလီၤပခိၣ်စးထီၣ်လၢအဒိၣ်တုၤလီၤလၢအဆံးကတၢၢ်တဂၤ, ပတၢ်လိၣ်ပတၢ်မိၣ်န့ၢ်သးလီလၢသူၣ်လၢသးလၢနီၢ်ခိနီၢ်ခီန့ၣ် တအိၣ်သဒၢလၢကစၢ်အမဲာ်ညါ ဘၣ်, အဒိၣ်ကတၢၢ်ပထံပကီၢ်လၢအိၣ်ပှဲၤဒီးတၢ်သဘံၣ်သဘုၣ် တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ် လၢလီခီလၢအခးဒိၣ်မးအံၤစ့ၢ်ကီးန့ၣ် ပၢ်ဧၢ, လဲၤပူၤကွံာ်ပှၤမ့ၢ်သ့အဃိဒီး မၤစၢၤပှၤတက့ၢ်. ဘၣ်ဆၣ်တမ့ၢ်ဖဲပသးဘၣ်, မ့ၢ်ဖဲနသးလီၤ. ပလဲၤခီဖျိဘၣ်တၢ်ဒ်လဲၣ်ဒ်လဲၣ်နာ်သက့န့ၣ်ဒီး ပတၢ်နာ်ကစၢ်ယွၤ, ပတၢ်အဲၣ်ကစၢ်ယွၤ, ပတၢ်ရ့ဒီးကစၢ်ယွၤသ့ၣ်တဖၣ် အတၢ်ဆၢကတီၢ်သ့ၣ်တဖၣ်အံၤန့ၣ် မ်ပသုတမၤလၢာ်အီၤကလီကလီတဂ့ၤ. ဖဲကစၢ်ပာ်မူဒံးပှၤ, ဖဲကစၢ်ဟ့ၣ်ဒံးပှၤတၢ်ဆၢကတီၢ်န့ၣ်ဒီး 2024 နံၣ် တၢ်စံၣ်စိၤတဲစိၤလၢပကဘၣ်ကွဲးကဒီးအံၤန့ၣ် မ်ကမ့ၢ်တၢ်စံၣ်စိၤတဲစိၤလၢပှၤအါဂၤဖးအီၤသ့ဖးအီၤန့ၢ်အလီၢ်အိၣ်, ကမ့ၢ်က့ၤတၢ်ကပီၤလၢပှၤအါဂၤထံၣ်က့ၤခရံာ်နီၢ်နီၢ်ကသ့အီၤန့ၣ် ဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပနၣ်ရံၣ်ပဆၢကတီၢ်ခဲလၢာ်ခဲဆ့ ပဒိးအးလီၤပသးဆူနၤ, ခီဖျိနဖိခွါယ့ၣ်ၡူးခရံာ်အမံၤ ပဃ့ကညးနၤ, ဒီးပစံးဘျုးက့ၤနၤန့ၣ်လီၤ တၢ်အဲၣ်ပၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢပတံၤသရၣ်လၢ်ဒိၣ်အစုပူၤန့ၣ်လီၤ. တၢ်ဘျုးလီၤ. ပစံးဘျုးဘၣ်က့ၤ ပသရၣ်မုၣ် မုၢ်ၡှံအါနီၢ်စၢ်ဒၣ်ဝဲ လၢတနံၤညါအံၤဟ့ၣ်ခီဟ့ၣ်နီၤ ဟံးန့ၢ်ပှၤတၢ်ဆၢကတီၢ် လၢမုၢ်ထူၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအဃိန့ၣ်လီၤ. ခဲမုၢ်ဆ့ၣ်တဟါန့ၣ် ပှၤလၢကဟံးန့ၢ်ပှၤတၢ်ဆၢကတီၢ် လၢမုၢ်ထူၣ်တၢ်ဘူၣ်တၢ်ဘါဆၢကတီၢ်န့ၣ် ကမ့ၢ်ဝဲဒၣ် ပသရၣ်မုၣ်ကဲဘျုးဖီန့ၣ်လီၤ. ကမ့ၢ်ဝဲဒၣ် ပဖံမၤကဲနီၢ်စၢ်ဒၣ်ဝဲန့ၣ်လီၤ. ဒီးခဲအံၤ ပကလဲၤလၢတၢ်သးဝံၣ်အဆၢကတီၢ်လီၤ. လၢမိၢ်ကပသးဝံၣ်တ့ၢ်တၢ်သးဝံၣ်တယုၢ်မ့ၢ်ဂ့ၤ, ပသရၣ်ကဆဲးသိၣ်လိကဒီးပှၤအသီတယုၢ်ဧါနီၤ. ခဲအံၤ ပ့ၢ်လီၤက့ၤတၢ်ဆၢကတီၢ် လၢပသရၣ်စၣ်စံ လၢကသိၣ်လိပှၤလၢတၢ်သူၣ်ဝံၣ်သးဆၢအဂီၢ်န့ၣ်လီၤ. ဘါထုကဖၣ်. ယွၤပကစၢ်ဧၢ, တၢ်ဘျုးဒိၣ်မး နဆှၢပှၤလၢတနံၤအံၤ, ဒ်ပအိၣ်ဒီးနံၣ်ထီၣ်သီလါထီၣ်သီ အတၢ်ရဲၣ်တၢ်ကျဲၤအသိး, ကစၢ်ဆှၢပှၤတုၤလၢကတီၢ်နၣ်ရံၣ်ပှဲၤဒီးကစၢ်ဘျုး, ဒီးကတီၢ်နၣ်ရံၣ်ပန့ၢ်ဘၣ်စ့ၢ်ကီး ကဒီးတၢ်ခွဲးတၢ်ယာ်သီကဒီးလၢပကစံးထီၣ်ပတြၢၤကစၢ်အဃိပၢ်ဧၢ, တၢ်ဘျုးဒိၣ်မး, အိၣ်ဒီးပှၤလၢပတၢ်စံးထီၣ်ပတြၢၤကစၢ်တဘျီအံၤန့ၣ်တက့ၢ်. လၢနဖိခွါယ့ၣ်ၡူးခရံာ်မံၤဃ့နၤ ပကွဲမုာ်နၤပၢ်လၢဝ့ၢ်မူခိၣ်ဧၢ, အၤမ့ၣ်. ပကလဲၤက့ၤလၢပတၢ်သးဝံၣ် မုၢ်ဂီၤကဒံးတဂီၢ်နီၤ, လၢကလဲၤလၢသီတယုၢ်, ပနၣ်ရံၣ်ဒုး ပကမၤတုၤနၣ်ရံၣ်ဝဲလီၤ. ပကမၤလၢတုၤနၣ်ရံၣ်ဝဲလီၤ. တနၣ်ရံၣ်တခီဒီး ကလဲၤဆူပတံၤသရၣ်ဖျိတၢ်ဟ့ၣ်ခီဟ့ၣ်နီၤကဒီးန့ၣ်လီၤ. လၢမုၢ်ဂီၤကပသးဝံၣ်အီၤ လၢယွၤအဂီၢ်. ယမ့ၢ်မၤန့ၢ်ဟီၣ်ခိၣ်ဒီဘ့ၣ် လၢယတၢ်နာ် သုကွံကစၢၢ်ကလိမ့ၢ်န့ၣ်, ဘၣ်ဆၣ်ဒီးယသးပူၤ တၢ်အဲၣ်တၢ်ကွံမ့ၢ်တအိၣ်, ယတၢ်အိၣ်မူအကဲဘျုးတအိၣ်. ယမ့ၢ်ဒ်တိၢ်ဘီၣ်သီအသိး, ယမ့ၢ်ဒ်စၢၢ်ဆှံသီအသိး, လၢယွၤအဂီၢ် အကဲဘျုးတအိၣ်. တၢ်လၢယွၤလိၣ်ဘၣ်နီၢ်နီၢ် လၢယတၢ်အိၣ်မူပူၤ မ့ၢ်တၢ်အဲၣ်လၢသူၣ်ကံၢ်သးလဲ. နၤ, သုကွံကစၢၢ်ကလိမ့ၢ်န့ၣ်, ဘၣ်ဆၣ်လၢယသးပူၤ တၢ်အဲၣ်တၢ်ကွံမ့ၢ်တအိၣ်, ယတၢ်အိၣ်မူအကဲဘျုးတအိၣ်. ယမ့ၢ်ဒ်တိၢ်ဘီၣ်သီအသိး, ယမ့ၢ်ဒ်စၢၤဆှံသီအသိး, လၢယွၤအဂီၢ် အကဲဘျုးတအိၣ်. တၢ်လၢယွၤလိၣ်ဘၣ်နီၢ်နီၢ် လၢယတၢ်အိၣ်မူပူၤ, မ့ၢ်တၢ်အဲၣ်လၢသူၣ်က့သးလဲ ယမ့ၢ်ဒ်တိၢ်ဘီၣ်သီအသိး, ယမ့ၢ်ဒ်စၢၤဆှံသီအသိး, လၢယွၤအဂီၢ် အကဲဘျုးတအိၣ်. တၢ်လၢယွၤလိၣ်ဘၣ်နီၢ်နီၢ် လၢယတၢ်အိၣ်မူပူၤ, မ့ၢ်တၢ်အဲၣ်လၢသူၣ်က့သးလဲ မ့ၢ်တၢ်အဲၣ်လၢသူၣ်က့သးလဲ ခံဒုးန့ၣ် အသီတ့ၢ်နီၤ, အသီတ့ၢ်န့ၣ် အသီ, အသီ ပကလဲၤဆူနံၣ်အသီ, လါထီၣ်သီ, ပကအိၣ်ဒီးတၢ်အိၣ်မူအသီ, အဃိဒီး ပကပာ်တ့ၢ်ကွံာ်ဝဲဒၣ် တၢ်အိၣ်မူလၢအတကဲဘျုးသ့ၣ်တဖၣ် လၢနံၣ်လီၢ်လံၤပူၤန့ၣ် တဖျါဒံးဧါ, ဖျါလံ. ဖျါလံ. တၢ်သးအံၤဖိဒ်အံၤဒ် ပဘၣ်သးအံၤအီၤလၢတၢ်ဂဲၤကလံၤသးမ့ၢ်ဘၣ် ပာ်တ့ၢ်ကွံာ် ပာ်တ့ၢ်ကွံာ်တၢ်အိၣ်မူလၢ ထီတစဲး ထီတစဲး အဃိယဖီၣ်လီၤအတလိၤတစဲး, သရၣ်မ့ၢ်စးလါနံၤလီၤ. ပာ်တ့ၢ်ကွံာ် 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 တၢ်အိၣ်မူလၢအတကဲဘျုး လၢနံၣ်လီၢ်လံၤပူၤ ပာ်တ့ၢ်ကွံာ် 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 တၢ်အိၣ်မူလၢတၢ်ဘၣ်အၢ လၢလံၤပူၤ ခရံာ်မၤလၢ ယကထဲဂ့ၤတလိၤလၢၤ, ယကထဲဂ့ၤတလိၤလၢၤ, အဃိသတး ပကကနၣ်ကီးတခီနီၤ. ကဘၣ်ဟဲဒံး, OK. ပမၤကမၣ်လၢမုၢ်ဆါခီ ဆိမိၣ်ဒ်ခရံာ်မၤလိာ်, ကီၢ်ခါသီ, တၢ်အိၣ်မူအသီ, လၢနံၣ်ကယၤအသီ. န့ၣ် ဟဲထီၣ်သီတဘျီလီၤ. န့ၣ်